လၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တဂီၤညါ ယကပာ်ဖျါထီၣ်ပှၤလၢဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်နီၤ. နီၢ်ကီၢ်က့န့ၣ် ပှၤဆှၢလၢမဟါတနံၤလံနီၤ, ဘၣ်ဆၣ်နာ်က့ဒီးန့ၣ်ဒီး ယပာ်ဖျါထီၣ်တချုးဘၣ်, ယပာ်ဖျါထီၣ်က့ၤဝဲဒၣ်လၢတဂီၤညါအံၤန့ၣ်လီၤ. ပှၤလၢအဆှၢဃီၤက့တဝီညါအံၤန့ၣ် အိၣ်ဝဲဒၣ်ခဲလၢာ်န့ၣ် ပှၤကညီ 25 ဂၤနီၤ, ပာ်ဖှိၣ်ထီၣ်အသး, ဒီးပှၤလၢတီခိၣ်ရိၣ်မဲလၢတၢ်ဆှၢကျိၣ်ဆှၢစ့တဘျီညါအံၤ ပကိးဝဲဒၣ်မ့ၢ်လၢ စမူၤအ့လးအပၢ်နီၤ, ဒီးပှၤဆှၢဃီၤကျိၣ်စ့သ့ၣ်တဖၣ်အံၤန့ၣ် အိၣ်ဝဲဒၣ်တၢ်လီၢ်န့ၣ် ပကိးဝဲဒၣ်လၢ Geelong နီၤ, လၢကီၢ်အီစထြ့လယါန့ၣ်လီၤ. ဒီးပှၤတိခိၣ်တဂၤနီၤ လၢဆှၢဃီၤဝဲဒၣ်စ့န့ၣ် ပကိးဝဲဒၣ်မ့ၢ်လၢ စူခဲမိၢ် မၤစၢၤဝဲဒၣ် 20, ဒီးခံဂၤတဂၤန့ၣ် အဲၣ်သးတီမိၢ်နီၤ မၤစၢၤဝဲဒၣ် 10, ဒီးသၢဂၤတဂၤန့ၣ် အဝဲမ့ၢ်လၢဂ့ၤစ့နီၤ မၤစၢၤဝဲဒၣ် 10, ဒီးလွံၢ်ဂၤတဂၤန့ၣ် မ့ၢ်လၢကၠီဒိၣ်နီၤ မၤစၢၤဝဲ 20 လၢအဝဲအီစထြ့လယါစ့နီၤ. ယဲၢ်ဂၤတဂၤန့ၣ် ဆၢန့ၢ်ကီၢ်နီၤ မၤစၢၤဝဲဒၣ် 10, ဒီးဃုဂၤတဂၤန့ၣ် လီမုၢ်ထူမိၢ်နီၤ မၤစၢၤဝဲဒၣ် 20 နီၤ, ဒီးနွံဂၤတဂၤန့ၣ် အဲၣ်လီၤစိမိၢ် မၤစၢၤဝဲဒၣ် 20 နီၤ, ဝံၤဘျီန့ၣ်ဒီး ဃိးဂၤတဂၤန့ၣ် ကဲဘျုးဖီ မၤစၢၤဝဲဒၣ် 10, ဒီးခွံဂၤတဂၤန့ၣ် မ့ၢ်လၢကဲဒၣ်နီၤ မၤစၢၤဝဲဒၣ် 50 နီၤ, ဒီးနီၣ်ဂံၢ် 10 န့ၣ် အဲၣ်တချ့မိၢ်နီၤ, အဲၣ်တချ့မိၢ်န့ၣ် မၤစၢၤဝဲဒၣ် 50, ဝံၤဘျီန့ၣ်ဒီး 11 န့ၣ် နီၢ်တယၢ်ဖံ မၤစၢၤဝဲဒၣ် 50, ဒီး 12 န့ၣ် ဂ့ၤဖိနီၤ မၤစၢၤဝဲဒၣ် 20, 13 န့ၣ် တၢ်ပီၣ်ဖိ, တၢ်ပီၣ်ဖိန့ၣ် မၤစၢၤဝဲဒၣ် 50 နီၤ, ဝံၤဘျီ 14 န့ၣ် ဆၣ်ဂ့ၤပၢ်နီၤ မၤစၢၤဝဲဒၣ် 70, ဝံၤဘျီ 15 န့ၣ် ဂ့ၤန့ၢ်ထူ, ဂ့ၤန့ၢ်ထူ ဝံသးစူၤနီၤ, ဂ့ၤန့ၢ်ထူ မၤစၢၤဝဲဒၣ် 50 နီၤ, ဝံၤဘျီ 16 န့ၣ် စ့စ့ပၢ်နီၤ မၤစၢၤဝဲဒၣ် 50, 17 န့ၣ် January ဖီနီၤ မၤစၢၤဝဲဒၣ် 10 နီၤ, 18 န့ၣ် ဖီဖီ မၤစၢၤဝဲဒၣ် 20, 19 န့ၣ် ကနဲဆၢမိၢ်နီၤ မၤစၢၤဝဲဒၣ် 70, နီၣ်ဂံၢ် 20 န့ၣ် စီၤကဲးဒၢး မၤစၢၤဝဲဒၣ် 30 နီၤ, နီၣ်ဂံၢ် 21 န့ၣ် လီရၢ်မူပၢ်နီၤ မၤစၢၤဝဲဒၣ် 20, နီၣ်ဂံၢ် 22 န့ၣ်နီၤ ကိးဝဲဒၣ်လၢတၢ်အ့မိၢ်နီၤ မၤစၢၤဝဲဒၣ် 50 နီၤ, နီၣ်ဂံၢ် 23 န့ၣ် ခုခုမိၢ်နီၤ, ခုခုမိၢ်န့ၣ် မၤစၢၤဝဲဒၣ်တပီၢ် 20, နီၣ်ဂံၢ် 24 န့ၣ် စမူၤအ့လးပၢ် မၤစၢၤဝဲဒၣ်ခံပီၢ်နီၤ, ဒီး 25 အကတၢၢ်တဂၤန့ၣ် ပကိးဝဲဒၣ်မ့ၢ်လၢ တၢ်ပြံးမိၢ်နီၤ မၤစၢၤဝဲဒၣ် 50 န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး ဆှၢဃီၤန့ၢ်ဝဲဒၣ်လၢစ့ယိၤခဲလၢာ်န့ၣ် 22979 ဘး, 22979 ဘး, နုာ်လီၤဝဲဒၣ်လၢယ bank account အပူၤန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ ပှၤတီခိၣ်ရိၣ်မဲလၢတၢ်ဆှၢစ့စမူၤအ့လးပၢ်မၢလီၤဃာ်ယၤ တဲဝဲဒၣ် မၢမၤစၢၤဝဲဒၣ်လၢ KTG ကပှ့ၤကါအဂီၢ်န့ၣ် 20,000 နီၤ, 20,000 ဝံၤဘျီန့ၣ်ဒီး စ့န့ၣ်အိၣ်သ့က့ၤဝဲဒၣ် 1,009,979 ဘးန့ၣ် အဝဲဒၣ်ဟ့ၣ်လီၤယၤနီၤ လၢတၢ်လဲၤတၢ်က့ၤတၢ်သူၣ်တၢ်သွဲအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ပဒီပုၢ်ဝဲၢ်နီၤ ပှၤသူၣ်ဂ့ၤသးဝါတဒူၣ်နီၤ အိၣ်ဝဲဒၣ်လၢဝ့ၢ်ကၠံလီၤ လၢကီၢ်အီစထြ့လယါန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးလဲၤဒၣ်လၢတၢ်ပာ်ဖှိၣ် ပဒိးန့ၢ်ဘၣ်ဝဲဒၣ်စ့ထဲတဒူၣ်နီၤ လၢပဒီပုၢ်ဝဲၢ်အိၣ်လၢကၠံလီၤသ့ၣ်တဖၣ် 20,000 ဖဲမဟါတနံၤအဃိန့ၣ်နီၤ လၢ KTG ကပှ့ၤကါအဂီၢ်န့ၣ် စ့မၤဘူၣ်ဟဲဝဲနုာ်ဝဲဒၣ်ပာ်ဖှိၣ်ခဲလၢာ်န့ၣ် 175,000 ပီၢ်နီၤ, 175,000 ပီၢ် အဃိသတးန့ၣ်နီၤ စံးဘျုးစံးဖှိၣ်ဘၣ် ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မးန့ၣ်လီၤ. စ့ခဲခါအံၤဒုးထီၣ်ဘးတကလီၢ်လံ အဃိသတးနီၤ အဝဲအံၤမ့ၢ်တၢ်သးခုလီၤ. တကလီၢ်ဘျဲၣ်နီၢ်ဆိလံနီၤ ဘျဲၣ် 75,000 ပီၢ်ညါလံနီၤ. ဒီးစံးဘျုးစံးဖှိၣ်ဘၣ်သုဒိၣ်မးနီၤ လၢသုဆှၢဃီၤသကိးသုတၢ်မၤစၢၤန့ၣ်လီၤ. ပာ်ဖျါထီၣ်ဆိပာ်စၢၤ တဂီၤညါပှဲၤအံၤလီၤ. တၢ်ဘျုးလီၤ.